အါလၢအဂ့ၤနီၤ, ဒီပုၢ်ဝဲၢ်ကညီဖိကိးဒံကိးဂၤဒဲး စးထီၣ်လၢခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤသ့ၣ်တဖၣ်နီၤ, ယအိၣ်ဒီးတၢ်ကစီၣ်ဖုၣ်ကိာ်ဖိဒီးတၢ်ပဲာ်ထံနီၤဖးတခါ ယကတဲမးအခိၣ်တီဒ်အံၤ, ယိၤကီၢ်အတၢ်ပာ်သးလၢ ကီၢ်ပယီၤတၢ်ပၢတၢ်ပြးဖီခိၣ်, ယကတဲမးလၢ ယိၤအပဒိၣ်အတၢ်ပာ်သးလၢ မ့ၢ်အီၤလၢအဖီခိၣ်ဒီးပတဲသ့မးတခါန့ၣ်, ဘၣ်မနုၤလဲၣ် တၢ်ကစီၣ်ဟးထီၣ်ဝဲဒၣ်လၢ နေပြည်တော် လၢ နေပြည်တော် န့ၣ်, အခိၣ်တီဒုးနီၢ်ကီၢ်ဒီး ယကတဲမးလၢယဟံးန့ၢ်လၢ အဝဲ สุทธิชัย အတၢ်ပဲာ်ထံနီၤဖးယဲလီၤနီၤ, สุทธิชัย ယူၣ် အတၢ်ပဲာ်ထံနီၤဖး, ကွဲးလီၤဝဲဒၣ်လၢအကစၢ်တၢ်ခိၣ်တီခီန့ၣ်ဒုး ပရၣ်ပရံ, ပရၣ်ပရံန့ၣ် အဝဲမ့ၢ်မတၤတဂၤလဲၣ်န့ၣ်, ပရၣ်ပရံ ဖဲထါနုၣ်ကီၢ်နီၤ, အဝဲဒၣ်မ့ၢ်ဝဲဒၣ်ကီၢ်ခိၣ်ခံဂၤတဂၤ, ယိၤအကီၢ်ခိၣ် รองนายกรัฐมนตรี မးပကိး, ဒီးမ့ၢ်ဝဲဒၣ်ပဒိၣ်လၢထံဂၤကီၢ်ဂၤ လၢတၢ်ရ့ထံရ့ကီၢ်အပတီၢ်နီၤ, အဝဲမၤဝဲဒၣ် ကၠီၣ်တဲၣ်ကိးဝဲ สองตำแหน่ง နီၤ, လီၢ်လၤခံခါန့ၣ် အဝဲဖီၣ်ဝဲမး ခီဖျိလၢအဝဲမ့ၢ်ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤစ့ၢ်ကီးဒီး အိၣ်ဒီးတၢ်သူၣ်ဂ့ၤသးဝါ တၢ်ထံၣ်လၢအထီတဂၤအဃိသတးန့ၣ်နီၤ, အဝဲဒိးန့ၢ်ဝဲဒၣ်လီၢ်လၤလၢကီၢ်ကၠီၣ်တဲၣ်န့ၣ် ခံပတီၢ်ညါ မ်တကိးသ့ၣ်, ဒီးတၢ်လၢယအဲၣ်ဒိးပဲာ်ထံနီၤဖးန့ၣ် ခဲကီကပိာ်ထွဲထီၣ်ခံနီၤ, တၢ်ကစီၣ်ခီန့ၣ်နီၤ လၢ สุทธิชัย ယူၣ် အတၢ်ကစီၣ်ဒီး တဲဖျါထီၣ်ဝဲခီန့ၣ် လၢမဟါတနံၤနီၤ, ပကတဲမးလၢ 16 သီတနံၤခီ, 16 သီ တမ့ၢ်တနံၤညါ 18 သီလံ. ဒီးပယီၤအသုးအပဒိၣ်န့ၣ် ကၠီထီၣ်ကွံာ်ဝဲဒၣ် အီစါစူကၠံ နီၤ, ဒီး ဝ့မံလၢအမ့ၢ်ကီၢ်ခိၣ် president န့ၣ်နီၤ, လၢအပူၤကွံာ်တဂၤလၢဃိာ်ပူၤ ဘၣ်မနုၤလဲၣ် ဘၣ်တၢ်ဒုးအီၤလၢ နေပြည်တော် အထီပူၤန့ၣ်မးနီၤ, ကၠီထီၣ်ဝဲဒၣ် အဝဲက့ၤပာ်ဝဲဒၣ်တၢ်လီၢ်တၢ်ကျဲန့ၣ် တဲဝဲလၢဟံၣ်အပူၤ, ဒီးဘၣ်ဆၣ်သနာ်က့ ပၢၤဃာ်ဝဲအတၢ်အိၣ်တၢ်ဆိးလီၢ် ဒ်သိးလၢအသုတဟးထီၣ်လၢတၢ်ချၢတဂ့ၤန့ၣ်. တၢ်တခါအံၤန့ၣ် တၢ်ချၢၣ်ချဲဘၣ်ဝဲယိၤအပဒိၣ်နၢ်တၢ်ကစီၣ်လီၤထီၣ်န့ၣ် တလိၣ်အိၣ်ခိးဘၣ်တနံၤဃီဃီလီၤ. ယိၤအပဒိၣ်လၢအမ့ၢ်ထံဂၤကီၢ်ဂၤပဒိၣ်တဂၤလၢလဲၤအိၣ်သကိးညီနုၢ်ဘၣ်သ့ၣ်ညါလိာ်သးဒီး အီစါစူကၠံန့ၣ် ပတံထီၣ်ဝဲတၢ်ဂ့ၢ်ရၤလီၤဝဲဒၣ်တၢ်ဂ့ၢ်တထံၣ်ဃီဃီလီၤ. ဒီး ပကတဲဒ်လဲၣ် ဖါတံပရၣ်ပရံတဂၤအံၤန့ၣ် အဝဲလဲၤအိၣ်ဖှိၣ်ဝဲဒၣ်လၢ Paris လၢ France အကီၢ်န့ၣ် ဖရၣ်စ့ၣ်အကီၢ်န့ၣ်ဝဲနီၤ, အတၢ်လဲၤအိၣ်ဖှိၣ်ဝဲအံၤန့ၣ် ဘၣ်ဃးလၢတၢ်လဲၤဆဲးလီၤမံၤဆဲးလီၤသၣ်ဒီးကနုာ်လီၤဝဲဒၣ်လၢ OECD အတၢ်ကရူၢ်ကရၢတခါ ကကၠီၣ်ထီထီၣ်ပတီၢ်လၢကီၢ်ကၠီၣ်တဲၣ် အတၢ်ဖံးတၢ်မၤန့ၣ် မ်အကဒိးဒၣ်ဝဲတၢ်တူၢ်လိာ်လၢ ကၠီၣ်တဲၣ်သူတၢ်ကတိၤ นานาชาติ ထံကီၢ်ဂၤသ့ၣ်တဖၣ်ဒီး Europe ဘၣ်လၢ Asia သ့ၣ်ညါဘၣ်နီၤ, အဝဲဒၣ်မ့ၢ်ပှၤတဂၤလၢကျဲးစၢးဝဲသပှၢ်ပှၢ်ဒီးလဲၤဆဲးလီၤမံၤလဲၤအိၣ်ဖှိၣ်သကိးဝဲဒၣ်လၢ Paris န့ၣ်, ဒီးတၢ်ကစီၣ်ဟးထီၣ်လၢ ပှၤသုးတလဲဝဲအီစါစူကၠံ ဒီးကီၢ်ခိၣ်လီၢ်လံၤတဂၤလၢ ဝ့မံန့ၣ်, ဝ့မံနီၤ ကွဲးလီၤဝဲဒၣ်ကန့ၣ်ဒီး မ့ၢ်ယဖးဘၣ်တဘၣ်တသ့ၣ်ညါဘၣ်, တၢ်ပကွဲး ယဟဲကွဲးထီၣ်ခိက့ၤ ပှၤကွဲးထီၣ်ခိယလီၤ. ဒီး တဲဝဲက့ၤပာ်ဝဲလၢအလီၢ်လၢ ကွၢ်ဝဲဒၣ်လၢအညါပှၢ်တလၢဒီးအတၢ်ဆူးတၢ်ဆါအိၣ်က့ၤ အဃိသတးန့ၣ် က့ၤပာ်ဝဲဒၣ်လၢဒၢး, ဘၣ်ဆၣ်ယိၤန့ၣ် တၢ်ချၢၣ်ချဲဘၣ်နၢ်န့ၣ် က့ၤပာ်ဒၢးန့ၣ် ဒၢးဖျၢၣ်ဖျၢၣ်လဲၣ်, အကစၢ်ဒၢးဧါ အကစၢ်ဟံၣ်ဧါ မ်ပတဲလိၤလိၤမ့ၢ် နက့ၤပာ်တၢ်န့ၣ် မ့ၢ်သုး မ့မ့ၢ်လၢတၢ်ပာ်ဖျါပူၤန့ၣ် သုးအိၣ်ခိးဝဲဒံး သုးအိၣ်ခိးဝဲဒံး အဃိသတးန့ၣ် တၢ်ဘျးဘၣ်ဝဲဒၣ်ယိၤအပဒိၣ်နၢ်ထံၣ်ဃီဃီလီၤ. တၢ်ဆၢကတီၢ်ခါအံၤန့ၣ် ယအဲၣ်ဒိးပဲာ်ထံနီၤဖးအါထီၣ်တစဲးဖိနီၤ, ဂိၤမီၣ်တကိးကနၣ်မ့ၢ်ထံအီၤ တလိၣ်တဲလၢယတဲက့ၤ က့ၤခိၣ်ခံက့ၤကဒါတမ့ၢ်ဘၣ်. တၢ်ဆၢကတီၢ်ခါခါအံၤန့ၣ် မ့ၢ်တၢ်ခွဲးတၢ်ယာ်လၢယိၤကီၢ် လၢကမၤဝဲလၢအဂ့ၤကတၢၢ်စ့ၢ်ကီး, တၢ်လၢပစံးတၢ်လၢမၤလၢအဂ့ၤကတၢၢ်စ့ၢ်ကီးန့ၣ် ယဆိကမိၣ်တမူတကိးနၢ်ပၢၢ်ဝဲဒၣ်ဃီ ဘၣ်မနုၤလဲၣ် ယိၤကီၢ်န့ၣ် ဘၣ်တူၢ်ဆါခီၣ်ဆါဝဲအသးလၢဘၣ်တူၢ်လိာ်ပှၤဃ့ၢ်မှံဟးဖျိးန့ၣ် အါအါဂီၢ်ဂီၢ်ဒီး ဘၣ်လၢဝဲဒၣ်ဒီးအကျိၣ်အစ့စ့ၢ်ကီး, နီၢ်ဘၣ်လီၣ်ဖျါထီၣ်ဝဲဟီၣ်ခိၣ်ဖိအတၢ်သူၣ်ဘၣ်သးသ့န့ၣ် လၢကညီမ့ၢ်ဂ့ၤ ပယီၤမ့ၢ်ဂ့ၤလၢဃ့ဃီၤစံၣ်ဃီၤတၢ်ဒုးလၢယိၤအကီၢ်ပူၤသ့ၣ်တဖၣ် ဒီးလၢဝ့ၢ်ဘီကီးအပူၤလီၤဆီနီၤ. အဃိသတးန့ၣ် တၢ်ပာ်ဖျါန့ၣ် ပာ်ဖျါဂၤခံကကွဲၢ် ခံကကွဲၢ်တကးလၢၤဘၣ် တထံၣ်ညါအံၤ ပဆိကမိၣ် အခါအံၤန့ၣ် ယိၤန့ၣ်ထံၣ်ဝဲဒၣ်လၢတၢ်ဒုးတၢ်ယၤအဘျီဝဲအံၤဒီး မင်းအောင်လှိုင် န့ၣ် အတမ့ၢ်တၢ်ယိယိလၢၤဘၣ်. ဒီး မင်းအောင်လှိုင် ဃီန့ၣ် သုးသုးသုးခံဒီး အကတိၤတၢ်ဆူၣ်မဲ အကတိၤကၢဒီး မ့တမ့ၢ်ဘၣ် ဂုၢ်သ့ၣ်လါကစီၤခံကိၢ်သ့ၣ် အကဲထီၣ်သးသ့နီၤ. ပတဲဒီးတၢ်အဒိခီလီၤလီၤနီၤ. ဒီးယိၤဃီဒီး အဝဲကျဲးစၢးခါထီၣ်အခီၣ်လဲၤထီၣ်ဆူ အဝဲ international အပတီၢ်လံအဃိသတးန့ၣ် ဖဲတၢ်ကစီၣ်တခါပာ်ဖျါထီၣ်န့ၣ် အဝဲကီၢ်ခိၣ်ခံတဂၤဒီး မ့ၢ်ပဒိၣ်လၢဘၣ်ဃးထံဂၤကီၢ်ဂၤလၢ ပြၣ်ပြံတဂၤအံၤန့ၣ် ဟးထီၣ်ကၠီၣ်တဲၣ်ကိးဝဲ แถลงข่าว แถลงข่าว စံးတၢ်န့ၣ် ပာ်ဖျါထီၣ်ဝဲလၢတၢ်ကစီၣ်လၢဟီၣ်ခိၣ်ဒီဘ့ၣ် ဒီးတဲဝဲဒၣ်လၢ ဃ့ကညးပယီၤတတဲဝဲဘၣ်, ကၠီၣ်တဲၣ်သူတၢ်ကတိၤလၢ สั่งการ ဟ့ၣ်လီၤတၢ်ကလုၢ်မး မၢပယီၤ, မၢဝဲဒၣ်ပယီၤန့ၣ် ပျၢ်ကွံာ်ဝဲ အောင်ဆန်းစုကြည် ဒီး ဝံမ့ၢ်တထံၣ်ဃီဃီလၢ တနၣ်ရံၣ်အတီၢ်ပူၤလၢတနံၤအတီၢ်ပူၤမး ပတဲ တဘၣ်က့ၤဒုးလၢဟံၣ်လၢဃီလၢဒၢးလၢလီဒီး တဘၣ်မၢသုးအိၣ်ခိးသံၣ်အိၣ်ခိးလၢၤဘၣ်. နကဘၣ်ပျၢ်ကွံာ်တပျၢ်နၢ်ဃီဃီဒီး ဟ့ၣ်အီၤတၢ်သဘျ့တပျၢ်နၢ်ဃီဃီ အတၢ်ကမၣ်ခဲလၢာ်န့ၣ် ကဘၣ်တၢ်ပျၢ်အီၤခဲလၢာ် ခဲဆ့တၢ်လၢနဘၣ်မၤန့ၣ်လီၤ. အဃိသတးန့ၣ် မ့ၢ်ဝဲဒၣ် ယိၤအခိၣ်အနၢ်လၢတၢ်တဘျီလၢစးထီၣ်လၢတၢ်ဒုး ပယီၤကီၢ်တၢ်ဒုးစးထီၣ်လၢ မင်းအောင်လှိုင် သ့တၢ်စိတၢ်ကမီၤပှဲၤထီၣ် 3 နံၣ်ဘျဲၣ်န့ၣ် ယိၤအခိၣ်အနၢ် ဘၣ်ဃးလၢယိၤကီၢ်ခိၣ်ခၢၣ်စး ဟဲထီၣ်ပာ်ဖျါထီၣ်ဝဲအတၢ်ပာ်လီၤအသး အတၢ်ထံၣ်ဃုာ် အတၢ်တထံၣ်ဃုာ်ဘၣ် တၢကတၢၢ်တဘျီ, တၢ်တဘျီညါအံၤဒီး ယဆိကမိၣ်ဒီး တၢ်ကဆီတလဲသးမံၤဒၣ်ယဲၢ်, နမ့ၢ်မၤယါန့ၣ်ဒီး ယိၤမ့ၢ်ပံးဒီး အကီၢ်ဆၢထံၣ်အီၤဒီး ဖါတ့ၢ် မင်းအောင်လှိုင် အ့ၣ်ဆါမးသ့ဃၢၤခံပူၤထံတအိၣ်လၢၤဘၣ် ဒီပုၢ်ဝဲၢ်, ပမ့ၢ်တဲလၢတၢ်ကတိၤလၢာ်န့ၣ် ဒီးတၢ်ပဲာ်ထံနီၤဖးဆူမဲာ်ညါတခါန့ၣ် ဘၣ်မတၤဒ်လဲၣ် ယိၤအကီၢ်ခိၣ် ပြၣ်ပျံ အကီၢ်ခိၣ်ခၢၣ်စးဒီး ထံဂၤကီၢ်ဂၤ အပှၤဘၣ်မူဘၣ်ဒါတဂၤအံၤ ဟဲထီၣ်ကတိၤတၢ်ဒီး အဝဲဒၣ်န့ၣ် လဲၤအိၣ်ဖှိၣ်ဝဲန့ၣ် မ့မ့ၢ်လၢတယာ်ကွၢ်မး တၢ်ကစီၣ်တတဲဝဲဘၣ်. အဝဲလဲၤအိၣ်ဖှိၣ်ဝဲဒၣ်လၢ France လၢ France န့ၣ် တၢ်ဂ့ၢ်တၢ်ကျိၤဘၣ်ဃးလၢထံဆၢကီၢ်ဆၢဒီးကီၢ်ပယီၤအံၤ ကဘၣ်တၢ်သံဒိးသံကွၢ်ဝဲအီၤတဘျုးမံၤ ဒီးနမၤတၢ်မနုၤလဲၣ်, နမၤလံဧါ, ဒီးတၢ်လၢနကဘၣ်မၤဆူညါန့ၣ် နဘၣ်မၤတၢ်မနုၤလဲၣ်, ဘၣ်မနုၤလၢနအနၢ် ဖိဒိၣ်ပယီၤတမီခီၣ်န့ၣ်ညါလဲၣ်, ယဆိကမိၣ်န့ၣ် ထံကီၢ်ဂၤကပုၢ်ဆံၣ်အီၤဖဲတၢ်အိၣ်ဖှိၣ်ပူၤန့ၣ် တၢ်သံဒိးသံကွၢ်ကအိၣ်ဝဲဖဲန့ၣ်, အဝဲန့ၣ် ယဆိကမိၣ်ဒၣ်ယဲလီၤ, ဘၣ်တဘၣ်န့ၣ် ကဲထီၣ်သးသ့မး, လၢတၢ်န့ၣ်အဃိန့ၣ် ဖါတံၢ် ပြၣ်ပျံတဂၤအံၤန့ၣ် အဝဲမ့ၢ်စ့ၢ်ကီးပှၤတဂၤလၢအတၢ်ဆိကမိၣ်ထီ ဒီးအတၢ်ထံၣ်ကၠိကွၢ်ဖျါန့ၣ် အဝဲပတဲလၢ အိၣ်ဝဲပတီၢ်လၢ democracy မး democracy ประชาธิปไตย အဃိသတးန့ၣ် အဝဲလဲၤအိၣ်ဖှိၣ်ဘၣ်ဒီး ကနုာ်လီၤဘၣ် အဲၣ်ဒိးနုာ်လီၤကၠီၣ်ထီထီၣ်ယိၤကီၢ်အပတီၢ် အတၢ်ပာ်သူၣ်ပာ်သးလၢထံကီၢ်ကကွၢ်အီၤအဂီၢ်န့ၣ် မ့ၢ်ကဖျါကၠိအပတီၢ်ဖဲလဲၣ်န့ၣ် အဝဲဂုာ်ကျဲးစၢးဝဲဒၣ်သပှၢ်ကတၢၢ် ကဲထီၣ်ကီၢ်ကၠီၣ်တဲၣ်အခၢၣ်စး ကဲထီၣ်ကီၢ်ကၠီၣ်တဲၣ်အမဲာ်သၣ်နးဒ့ဖးဒိၣ်ညါ အဃိသတးန့ၣ် အဝဲဂဲၤဆၢထၢၣ်တဲညီဝဲတပျၢ်နၢ်ဃီဃီလီၤ ဟ့ၣ်လီၤညီတၢ်ကလုၢ်လၢ မင်းအောင်လှိုင် န့ၣ်နီၤ တဲဝဲတၢ်ဂ့ၢ်တခါအံၤန့ၣ် ဘၣ်ဃးဝဲဒၣ်ဒီးတၢ်အၢၣ်လီၤအီလီၤယဲၢ်ထံၣ်လၢ အာဆီယံ အပူၤစ့ၢ်ကီး တၢ်အၢၣ်လီၤယဲၢ်ထံၣ်လၢ အာဆီယံ အပူၤဒီး ဂိၤမီၣ်တကိးမ့ၢ်အဲၣ်ဒိးသ့ၣ်ညါဒီး ကစၢ်ဃုသ့ၣ်ညါနုာ်လီၤဖးနီၤ ယတဲတချုးလၢၤဘၣ်. ဒီးတၢ်သံကွၢ်န့ၣ်မ့ၢ် မင်းအောင်လှိုင် န့ၣ် ကဒိကနၣ်ဝဲဒၣ် ယိၤအပဒိၣ်အကလုၢ်စ့ၢ်ကီးဧါနီၤ. တၢ်လၢပဘၣ်ဆိကမိၣ်ထံဒီးပဲာ်ထံနီၤဖးအီၤ. တၢ်ဂ့ၢ်ခံမံၤတမံၤန့ၣ် မ့ၢ် အောင်ဆန်းစုကြည် န့ၣ် ဘၣ်တၢ်ဒုးဃာ်လၢဒၢးပူၤလီၢ်ပူၤဒီး အဝဲဒၣ် ဝံမံၤ လၢအမ့ၢ် ပကကိးမးလၢ ประธานาธิบดี လီၢ်လံၤ president လီၢ်လံၤတဂၤအံၤန့ၣ် မ့ၢ်အကဒိးန့ၢ်ဘၣ်တၢ်ကစီၣ်တခါအံၤလၢယိၤအပဒိၣ်ဟဲထီၣ်ကတိၤလီၤ သိၣ်ဝဲဒၣ်ပယီၤတစဲးဖိ, မၢဝဲဒၣ်ပယီၤတစဲးဖိ, ဟဲ နတၢ်ခါအံၤတဘၣ်ဘၣ်နီၤ, နတၢ်န့ၣ်ဖးယံာ်ဖးယီၤလံ, နကဘၣ်ပျၢ်ပူၤဖျဲးပျၢ်က့ၤလၢတၢ်သဘျ့လီၤ, အခါအံၤယမၢနၤ, ယဟ့ၣ်လီၤနတၢ်ကလုၢ်, မ့ၢ် အောင်ဆန်းစုကြည် ဒီးအသကိးခံဂၤန့ၣ် မ့ၢ်အကဒိးန့ၢ်ဘၣ်တၢ်ကစီၣ်စ့ၢ်ကီးဧါ, အဝဲန့ၣ်တၢ်သံကွၢ်, တၢ်လၢယနၢ်ပၢၢ်န့ၣ် တုၤလၢပှၤဒုးဃာ်နၤ ကန့ၣ်ဘၣ်န့ၣ် internet မတၤန့ၣ် ပှၤဖျးန့ၣ်တၢ်လဲကၠီလီၤ. Phone စးယါဘၣ်တဘၣ် telephone တဖျၢၣ်န့ၣ် ပှၤတဟ့ၣ်သူနၤတဘၣ် အိၣ်စ့ၢ်ကီး, အဝဲန့ၣ်မ့ၢ်ပယီၤပဒိၣ် မ့ၢ် online အတၢ်ဂုာ်စိဂုာ်ကမီၤဒီး အဝဲဒၣ်အတၢ်မၤပာ်တ့ၢ်လံဝဲဖးယံာ်ဖးယီၤ, အတလီၤဆီလိာ်သးလၢ ကီလံနံ North Korea ဘၣ် အတၢ်ဖံးတၢ်မၤအပိစၢ်ဝဲအံၤနီၤ. ဘၣ်ဆၣ်သနာ်က့နီၤ ယိၤအကီကၠီၣ်တဲၣ်အခၢၣ်စးဟးထီၣ်ကတိၤတၢ်တမီၣ်အံၤလံဒုး ယဆိကမိၣ် ပယီၤဒုးကဘၣ်တယၢၢ်လီၤဝဲအသးတစဲးဖိ, မ့ၢ်ကတယၢၢ်လီၤအသးဘၣ်ဒုး ယိၤမ့ၢ်ဖျးဒီးအမ့ၤကျိၤ တမခးလီၤဒုးအဝဲနးမး boycott ပတဲဒီး ประเทศไทยไม่เคย boycott ประเทศพม่า နီတဘျီဘၣ်, တ ban พม่า နီတဘျီဘၣ်. ဘၣ်ဆၣ်နာ်က့ အမ့ၢ်တကနၣ်ဘၣ်န့ၣ် တၢ်ကကဲထီၣ်သးသ့ခါဆူညါ, ယိၤကမၤတၢ်ရ့လိာ်မုာ်လိာ် တၢ်ပှ့ၤတၢ်ဆါ တၢ်ဆှၢတၢ်အီၣ်တၢ်အီ လၢအလိၣ်ဒိၣ်ဒီးကလုာ်ဒူၣ်သ့ၣ်တဖၣ်လၢအထီဒါပယီၤန့ၣ် ယိၤမၤဝဲသ့ ဘၣ်ဆၣ် ယိၤတဟ့ၣ်လၢတၢ်မၤစၢၤလၢ မ့ၢ် online အပဒိၣ်လၢၤဘၣ်ဒီး အမၤဝဲသ့စ့ၢ်ကီးနီၤ. တၢ်ပဲာ်ထံနီၤဖးန့ၣ် အိၣ်ဝဲဒၣ် ဒီပုၢ်ဝဲၢ်ဆိကမိၣ်ထီၣ်ဒီး ဟ့ၣ်ထီၣ်စၢၤယတၢ်ထံၣ် ယစံးဘျုးဒီပုၢ်ဝဲၢ်ဒိၣ်မးလၢအပူၤကွံာ်နီၤ. တၢ်ဘျုးဖးဒိၣ်လီၤလၢကွဲးထီၣ်န့ၢ်ယ comment န့ၣ် ယကျဲးစၢးဖးလၢအဂ့ၤကတၢၢ်ဒီး ကဲထီၣ်ယတၢ်သ့ၣ်ညါအသီအသီန့ၣ်လီၤ. မ့မ့ၢ်ကန့ၣ် ပတဲလၢယိၤခိၣ်နၢ်နီၤ တၢ်ကစီၣ်ပိာ်ထွဲထီၣ်ခံတစဲးဖိန့ၣ် မ့ၢ်ဒ်အံၤလီၤ. မ့ၢ်ကီၢ်န့ၣ် ပတဲလၢယိၤအခိၣ်နၢ်အတၢ်လီၣ်ဖျါထီၣ်သး အတၢ်ပာ်လီၤသး ခံးခီၣ်ဒီးကျဲမုၢ်ဆူလၢတထံၣ်ဃုာ်ဒီး မ့ၢ် online အတၢ်မၤလၢနီတစဲးလၢၤဘၣ်. ပသ့ၣ်ညါတဘျီညါအံၤက့လီၤ. ဒီးမ့ၢ်ကဒါယဲၢ်တၢ်နထီဒုၣ်ထီဒါလိာ်သးလၢခံလၢပျၢၤ နဒုးလိာ်သးလံဒုး နမၤတၢ်ဆါတၢ်ပှ့ၤတၢ်ဝဲဒုး နဘၣ်ကွၢ်လၢ ပှၤတဲဝဲဒၣ် မ့ၢ်ဒိၣ်လၢန့ၣ် ဘၣ်ကၣ်ညါလၢန့ၣ်လီၤ. ဟဲထံထီၣ်န့ၣ် ဘၣ်ဘျၢၣ်လီၤ. မူခိၣ်စူၤနဘၣ်ဒိးန့ၢ်ထံယဲၢ်လီၤ. နတမၤယဲၢ်န့ၣ်ဘၣ်ဒုး နပယီၤမၤနၢၤအီၣ်နၤ မးမးဘျီဒုး ယိၤကီၢ်ဒုးနးယဲၢ်လီၤ. ဘၣ်တူၢ်ဘၣ်ခီၣ်ဘၣ်တၢ်နီၤ. ဒီးတၢ်ကစီၣ်ပိာ်ထွဲခီန့ၣ် ပယီၤအခိၣ်အနၢ် ဒီးအသုးခိၣ်သ့ၣ်တဖၣ်နီၤ လၢပဒိၣ်အကျါန့ၣ်အီၤ ဒီးသုးခိၣ်သ့ၣ်တဖၣ်န့ၣ် အဂၤ 80 န့ၣ် စံၣ်ဃီၤဝဲဆူ ဘင်္ဂလားဒေ့ရှ်အကီၢ်နီၤ, လဲၤဃီၤဝဲန့ၣ် ပၣ်ဃုာ်ဒီးတၢ်စုတၢ်ကဝဲၤဒီးဟ့ၣ်လီၤဝဲဒၣ် ဘင်္ဂလားဒေ့ရှ်အသုးအတၢ်စုတၢ်ကဝဲၤန့ၣ်အံၤ ပအိၣ်တမုာ်လၢၤဘၣ်, ပအိၣ်တဘူၣ်လၢၤဘၣ်, ပအိၣ်တသ့လၢၤဘၣ်. အဃိသတးန့ၣ် ပကဟဲအိၣ်ကဒုဘၣ်စၢၤလၢနကီၢ်, အဝဲန့ၣ် ပတဲဒ်လဲၣ် အလိၤလိာ်သးလၢထံကီၢ်လၢအဘူး ဘူးဒီးကီၢ်ပယီၤလၢ ဘင်္ဂလားဒေ့ရှ်တပၤဒီး အဝဲစံၣ်န့ၢ်တပၤ, အမ့ၢ်ဘူးလၢယိၤကီၢ်တပၤ အဝဲကစံၣ်ဃီၤလၢယိၤကီၢ်က့လီၤ. အတၢ်န့ၣ်တဲဝဲဒၣ်ခိၣ်နၢ်သ့ၣ်တဖၣ်န့ၣ် ဒီးသုးခိၣ်သုးနၢ်န့ၣ် အဂၤ 80 ညါ, အဂၤ 80 လၢတအိၣ်ဃူမ့ၢ်အီၤလဲၣ်တဘူၣ်လၢၤဘၣ် လၢမၤသကိးတၢ်လၢပဒိၣ်တဖုညါအံၤန့ၣ် ဖးယံာ်လံဒီးကွၢ်ဝဲဒၣ်တၢ်နးထီၣ်ရုရုလီၤ, နးလီၤ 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 တမ့ၢ်လၢအဂ့ၤထီၣ်တမ့ၢ်ဘၣ်. ဒီးမ့ၢ်အီၤလဲၣ် တၢ်ပာ်သူၣ်ပာ်သးဒီး အတၢ်သူၣ်ကွံသးကွံဒီး တၢ်သူၣ်အၢသးသီန့ၣ် အတၢ်တလီၤမၢ်လၢအပူၤဒံးဘၣ်အဃိသတးန့ၣ် ပအိၣ်ဒီးတဘူၣ်လၢၤဘၣ်နီၤ, ဃ့ၢ်ဃီၤဝဲဒၣ်လၢဘင်္ဂလားဒေ့ရှ် အဂၤ 80 လၢခံနံၤအတီၢ်ပူၤ ဘၣ်ဆၣ် ဘင်္ဂလားဒေ့ရှ်အပှၤသုးဖိဒီးအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တပာ်ဖျါထီၣ်ဝဲဒၣ်တၢ်ဂ့ၢ်နီတမံၤဒံးဘၣ်. ဘၣ်ဆၣ်အဝဲကဘၣ် ကၠီၣ်တဲၣ်ကိးဝဲ สอบสวน ต้องมีการสอบสวน ကဘၣ်အိၣ်ဒီးတၢ်သမံသမိးလီၤတံၢ်လီၤဆဲး မ့ၢ်နတၢ်ပညိၣ်ကွၢ်စိဒ်လဲၣ် နဟဲဃီၤအိၣ်ဖဲအံၤန့ၣ် နမ့ၢ်ခိၣ်နၢ်လၢပတီၢ်ထီဒီး နမ့ၢ်ပဒိၣ်သ့ၣ်တဖၣ်ဒီး နဟဲဃီၤအိၣ်ကဒုလၢပကီၢ် နဟဲကၠီလၢတၢ်စုတၢ်ကဝဲၤတနီၤန့ၣ် မ့ၢ်အခီပညီဒ်လဲၣ် မ့ၢ်နတၢ်ပာ်သး မ့ၢ်အလိၤလၢပဖီခိၣ်က့ဧါ ဘင်္ဂလားဒေ့ရှ်န့ၣ် အဃိသတးန့ၣ် အဲၣ်ဒိးမၤကွၢ်ဝဲဒၣ်လီၤတံၢ်လီၤဆဲးမးနီၤ. OK ဧါနီၤ, ဂီၤမီၢ်တကိး ပုၢ်သ့ၣ်ဝဲၢ်သ့ၣ် ကညီဖိသ့ၣ်ပှၤလၢအဘၣ်တၢ်ပျၢ်ထီၣ်အီၤလၢပယီၤပျၢ်ထီၣ်တဘျီညါ တမ့ၢ်ထဲ Suu Kyi, Suu Kyi ဒီး Win Myint ဘၣ်, ပှၤဘၣ်တၢ်ပျၢ်ထီၣ်န့ၣ် တဘျုးညါ, အဂၤတဘျုးညါ ဒီးလီၤဆီဒၣ်တၢ်တဂၤလၢဘၣ်တၢ်ဖီၣ်အီၤတနံၣ်ဘျဲၣ်ဒုးဃာ်အီၤလၢထီအပူၤန့ၣ် အမံၤလၢ Doctor Hkalam Samson, Samson, Hkalam Samson တဂၤအံၤ မ့ၢ်ဝဲဒၣ်သရၣ်ဒိၣ်လၢပှၤယူၤထံ ပှၤခရံာ်ဖိသရၣ် ပမ့ၢ်တဲလိၤလိၤလၢ Baptist တပၤန့ၣ် အဝဲဒၣ်ဟးထီၣ်ကတိၤတၢ်ဘၣ်ဃးလၢ ဂ့ၢ်ဝီခွဲးယာ်အဃိန့ၣ် ပယီၤပဒိၣ်ဖီၣ်ဝဲအထၢနုာ်ဝဲလၢထီပူၤန့ၣ် ဒီးဘၣ်တၢ်ပျၢ်ထီၣ်က့ၤအီၤ, ပမ့ၢ်တဲလၢ ကချ့ၣ်အကီၢ်စဲးခၢၣ်လၢန့ၣ် အဝဲမ့ၢ်ဝဲပှၤဘၣ်မူဘၣ်ဒါခိၣ်နၢ်လၢတၢ်ဘူၣ်တၢ်ဘါ တပာ်တဂၤလၢကိးဝဲဒၣ် ผู้นำด้านจิตวิญญาณ အဃိသတးန့ၣ် ပယီၤပျၢ်ထီၣ်က့ၤအီၤလံစ့ၢ်ကီးန့ၣ်လီၤ. မ့ၢ်ပျၢ်ထီၣ်ပိၢ်ဒ်လဲၣ် ဒ်သိး Suchia ဒ်သိး President လီၢ်လံၤတဂၤဒီး ပတဲတဘၣ်ဘၣ် သနာ်က့ခီန့ၣ် ပကခိးကွၢ်ဒီးကွၢ်နီတသီဧါ ခံသီဧါ လၢအနၣ်ရံၣ်ဧါ လၢပယီၤခီန့ၣ် ကဘၣ်ဒိးန့ၢ်တၢ်ကစီၣ်လီၤတံၢ်လံ. မ့ၢ် ယိၤအတၢ်ကတိၤတခါအံၤန့ၣ် မ့ၢ်အတၢ်ဘၣ်ထံးအီၤထဲလဲၣ်နီၤ ဂိၤမီၣ်တကိး, မ့ၢ်အတၢ်ဘၣ်ထံးအသူၣ်ဘၣ်ထံးအသးဧါ, မ့ၢ်အတၢ်အိးထီၣ်အခိၣ်နူာ်ခိၣ်ပျဲၤဧါဒီး မ့တမ့ၢ်ဘၣ်, မ့ၢ်အတၢ်ဆီတလဲသူၣ်ဆီတလဲသးဧါ, မ့ၢ်အထံၣ် မ့ၢ်အထံၣ်ယိၤကီၢ်န့ၣ် မ့ၢ်တၢ်အရ့ဒိၣ်လၢအဂီၢ်စ့ၢ်ကီးဧါ, အဝဲန့ၣ် ကဖျါထီၣ်ဝဲဖဲ စှၤကီၢ်နံၤအတီၢ်ပူၤ ယဆိကမိၣ်မ့ၢ်တကမၣ်ဘၣ်န့ၣ်နီၤ. အဃိသတးန့ၣ် ပက follow ပက ติดตาม ပကပိာ်ထွဲတၢ်ဂ့ၢ်တခါအံၤလၢယိၤဟဲပာ်ဖျါထီၣ်ဝဲတခါန့ၣ် မ့ၢ်တၢ်သးခုစ့ၢ်ကီးလၢ ပာ်ဖျါထီၣ်ဝဲ မ့ၢ်တၢ်သးခုစ့ၢ်ကီးလၢပှၤထံဖိကီၢ်ဖိဂီၢ်က့ၤ ဒီးလၢကညီကလုာ်ဒူၣ်အဂီၢ်, ဒီးပာ်ဖျါထီၣ်ဝဲလၢမ့ၢ်တၢ်ကျဲၤ မ့ၢ်တၢ်နာ်န့ၢ်စ့ၢ်ကီးကညီအသုးမုၢ်ဒိၣ်သ့ၣ်တဖၣ်အတၢ်ဖံးတၢ်မၤ, အဝဲန့ၣ် ယကစၢ်တဲဒၣ်တဂၤလီၤနီၤ, မ့ၢ်အမ့ၢ်တမ့ၢ်တသ့ၣ်ညါဘၣ်. Okay ယါနီၤ ဒီပုၢ်ဝဲၢ် တၢ်ဘျုးဖးဒိၣ်ဖးလံ, ကစၢ်ယွၤလၢ အသ့တၢ်လၢာ်တဂၤလၢအတ့လီၤမူခိၣ်ဟီၣ်ခိၣ် တ့လီၤတၢ်ခဲလၢာ်ဒီးသံသ့အိၣ်ဖျါဘၣ်တဂၤ ကဆိၣ်ဂ့ၤဒီပုၢ်ဝဲၢ်ကညီဖိကိးဂၤဒဲး အိၣ်လၢကီၢ်ပူၤကီၢ်ချၢ အိၣ်တၢ်လီၢ်ကိးတီၤဒဲး, ဒီးလီၤဆီဒၣ်တၢ် သိၣ်ဒူသ့ၣ်တဖၣ်လၢအဝဲဘၣ်ဖံးဘၣ်မၤဘၣ်ဂုာ်န့ၢ်က့ၤ ဂုာ်န့ၢ်က့ၤထံဂုာ်န့ၢ်က့ၤကီၢ်, ယွၤအကၠိကမီၤကကဟုကယာ်ဒၣ်ဝဲပသိၣ်ဒူသ့ၣ်တဖၣ်နီၤ, လၢတၢ်ကိးမံၤဒဲး တၢ်ကိးကပၤဒဲး လၢတၢ်ဖံးတၢ်မၤကိးခါဒဲး ကိးနၣ်ရံၣ်ဒဲး, အဝဲန့ၣ် လၢဃုာ်ဒီး လဲၤထီၣ်လဲၤထီပူၤဒုၣ်ပူၤဒါမၤန့ၢ်အီၣ်ကဲ ပှဲၤဒီးတၢ်ယူးယီၣ်ပာ်ကဲအဝဲန့ၣ် မ့ၢ်တၢ်ဆၢဂ့ၤ တၢ်ဘျုး.